video ဒီး တနံၤညါအံၤန့ၣ် အကဲဝဲဒၣ်, တနံၤညါအံၤန့ၣ် အကဲဝဲဒၣ်, ပကလဲၤလၢ, ပဟါက့ၤမၤ birthday ဒီးအနီၢ်ဝံၤလံ ဘျီန့ၣ် ပကလဲၤမၤဝဲဒၣ်, အဝဲဒၣ်, တၢ်အိၣ်ဖှိၣ်နံၣ်ထီၣ်သီမး, တချုးပလဲၤဘၣ်န့ၣ် ပဒိဖိတၢ်ဂီၤမးန့ၣ်, ခဲအံၤန့ၣ် ဆိကတၢၢ်တဘျီ, လၢယူၤတၢ်ကညီဘျဲၣ်ထံတၢ်အိၣ်ဖှိၣ်, ထံၣ်ဘၣ်တၢ်အိၣ်ဖှိၣ်ဖိနၤ, ထံၣ်ဘၣ်တၢ်အိၣ်ဖှိၣ်ဖိဒီး, ဒီးစံးဘျုးစံးဖှိၣ်ပတၢ်အိၣ်ဖှိၣ်သရၣ်, ဒီးသရၣ်မုၣ်, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်လီၤ. ဆိန့ၣ်ယအဲၣ်ဒိးပာ်ဖျါထီၣ်လံာ်စီဆှံတဆၢဘၣ်နီၤ. 1 သ့းစၤလနံ ဆၢဒိၣ် 5 ဆၢဖိ 18 လၢတၢ်ခဲလၢာ်အပူၤန့ၣ် စံးထီၣ်, တအဲၣ်ဒိးအီၣ်ဒၣ်ဘၣ်, သံက့ၤယသးန့ၣ် ယအဲၣ်ဒိးလဲၤထံၣ်လိာ်တၢ်အိၣ်ဖှိၣ်သရၣ်, ဒီးတဲန့ၢ်ဝဲလဲၤဆူတၢ်အိၣ်ဖှိၣ်သရၣ် တဲပျးဝဲအတၢ်ဂ့ၢ်ကီသ့ၣ်တဖၣ်, ယအိၣ်ဒီး depression လဲၤသးဝဲ, လဲၤသးဝဲ, လဲၤလဲၤလဲၤမ့ၢ်လဲၤ. နဆိၣ်ဂ့ၤဆိၣ်ဝါပှၤ နရဲၣ်တဲာ်ကတီၤတၢ်ဂ့ၤကတၢၢ်လၢပဂီၢ်, ဒီးပသးသမူအတၢ်လဲၤကိးနံၤဒဲး တကးဒံးဘၣ်လၢပဒူၣ်ဖိထၢဖိလၢနဟ့ၣ်သါပှၤ, နဆိၣ်ဂ့ၤ အံးကွၢ်ပှၤ ဟ့ၣ်ပှၤတၢ်ဂံၢ်တၢ်ဘါ တၢ်လၢအလိၣ်ဒီးပှၤလၢနီၢ်ခိ, တၢ်အိၣ်ဆူၣ်အိၣ်ချ့ နဟ့ၣ်ပှၤတၢ်အီၣ်တၢ်အီ နဟ့ၣ်ပှၤတၢ်ကူတၢ်ကၤ တၢ်ဘၣ်နုဘၣ်ဆိၣ်ဂ့ၤ အကျိၤအကျဲခဲလၢာ်, ပှဲၤဒီးယွၤတၢ်ဆိၣ်ဂ့ၤဆိၣ်ဝါလီၤ. ပစံးဘျုးကစၢ်ယွၤ ဒ်န့ၣ်အသိးစ့ၢ်ကီး တၢ်စံးဘျုးကတိၤတၢ်ဒီးယွၤကဒုးဒိၣ်ထီၣ်, ယွၤကဟ့ၣ်စိဟ့ၣ်ကမီၤ မိၢ်ပၢ်သ့ၣ်တဖၣ်စ့ၢ်ကီး လၢတၢ်သိၣ်ဂ့ၤသီဘၣ် လၢတၢ်ဒုးဒိၣ်ထီၣ်ဖိမုၣ်ဖိခွါသ့ၣ်တဖၣ်အပူၤ, ယွၤကဟ့ၣ်အီၤတၢ်ကူၣ်သ့ လၢအဲၣ်ဒိးထးခိၣ်လၢတၢ်သိၣ်လိနဲၣ်ယုာ်လၢတၢ်အံးဆူၣ်နဲၣ်ကျဲ ဖိသ့ၣ်တဖၣ်အိၣ်လၢအအိၣ်ဒီးအလၤကပီၤ ဒ်န့ၣ်အသိးစ့ၢ်ကီး အတၢ်တိာ်တၢ်ရဲၣ်တၢ်ကျဲၤတၢ်အိၣ်မူခါဆူညါ ဝဲ ကစၢ်ယွၤဆိၣ်ဂ့ၤနၤဒီးမိၢ်အခံဂၤအံၤ မ့ၢ်မိၢ်သးစၢ်ပၢ်သးစၢ်လီၤ. ဒ်ယပူၤကွံာ်အနီၢ်ကစၢ်တဲတ့ၢ်ဝဲအသိး, အိၣ်ဒီးတၢ်ဘၣ်ဂံၢ်ဂူာ်လီၤ ဟံၣ်ဖိဃီဖိဒီးဒီမါဝၤဘၢၣ်စၢၤအပူၤဝဲ တဒူၣ်တဆံဒ်အမ့ၢ်န့ၣ် ဒီမါဝၤတၢ်အိၣ်သးအပူၤခဲအံၤန့ၣ် တၢ်ဘၣ်လီၢ်ဘၣ်စးအိၣ်ထီၣ်အါထီၣ် လၢမနုၤအဃိလဲၣ်, ယွၤပၢတၢ်လၢနီၢ်ဒီမါဝၤဘၢၣ်စၢၤ, ယွၤစိကမီၤ ကတိၤဒီးအဝဲသ့ၣ်တဖၣ်လၢတၢ်ဘၣ်ထွဲလိာ်သးလၢ တၢ်အိၣ်မူဒ်အမ့ၢ်ခရံာ်ဖိဟံၣ်ဖိဃီဖိအသိး, ကစၢ်ယွၤဆိၣ်ဂ့ၤပၢဆှၢတၢ်အိၣ်မူခါဆူညါဒီးအဟံၣ်ဃီလၢကသူၣ်ထီၣ်ဝဲအိၣ်ဆိးဝဲ, ကစၢ်ယွၤကတဲာ်ကတီၤတၢ်လၢတၢ်အိၣ်မူခါဆူညါ, တၢ်လၢအလိၣ်ဒီးအီၤန့ၣ်, ကစၢ်ယွၤမ့ၢ် ကစၢ်ထဲတဂၤလၢ အနၢ်ပၢၢ်ဒီးသ့ၣ်ညါအဝဲသ့ၣ်တဖၣ်တၢ်အိၣ်မူဒီး တၢ်လၢအလိၣ်ဒီးနသ့ၣ်ညါဒီးနလဲၤတၢ်လၢအမဲာ်ညါ နကရဲၣ်ထဲကတဲာ်ကတီၤတၢ်ခဲလၢာ်လၢအဝဲသ့ၣ်တဖၣ်အဂီၢ်, ပဘါထုကဖၣ်လၢကစၢ်ယွၤ တၢ်ဘါတၢ်အိၣ်ဆူၣ်အိၣ်ချ့, ပူၤကွံာ်စ့ၢ်ကီး အဝဲသီပမုၢ်ဂၤနီၢ်ကစၢ်ဒၣ်ဘၣ်ကွၢ်ဆၢၣ်မဲာ် တၢ်သံၣ်ဆၢဆံၣ်ဆၢသွံၣ်တိၢ်ထီၣ်တၢ်မၤတံာ်တာ်အီၤ ဖးဃၢဖိညါ, ဘၣ်ဆၣ် ယဲကစၢ်ယွၤအဘျုးအဖှိၣ် လၢဖိမုၣ်ဖိခွါလံာ်မုၢ်လံာ်ခွါယွၤအပှၤဂီၢ်မုၢ်မဲာ်ညါ, ပှၤအိၣ်ဒီးတၢ်သူၣ်ခုသးခုတၢ်ဂံၢ်တၢ်ဘါတၢ်သူၣ်ဖှံသးညီ, ဆိၣ်ဂ့ၤအီၤဒီးဟ့ၣ်ကူၣ်ဟ့ၣ်ဖီလၢတၢ်ဒုးသကိးမၤသကိးခါဆူညါပတံၤ, ဒီးပမုၢ်ဂၤနီၢ်ကစၢ်ဒၣ်ဝဲစ့ၢ်ကီးမ့ၢ်တၢ်အိၣ်ဖှိၣ်သးပှၢ်, ကစၢ်ယွၤဆိၣ်ဂ့ၤအီၤလၢတၢ်အိၣ်မူ တၢ် လဲၤခီဖျိလၢသူၣ်က့သးပှၢ်ဆၢကတီၢ် တၢ်ဂံၢ်တၢ်ဘါလီၤစၢ်ဒီးလၢနီၢ်ခိယွၤကဟ့ၣ်အီၤတၢ်ဂံၢ်တၢ်ဘါလီၤဆီ, ဒ်န့ၣ်အသိးစ့ၢ်ကီးအိၣ်ဒီးဒီပုၢ်ဒီဝဲၢ်သ့ၣ်တဖၣ်ဖဲလၢ တၢ်ဘၣ်ထွဲတၢ်ခဲခဲလၢာ်, ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဂ့ၤလၢကၠီ say hi လီၤ အဲၣ်ဒိးလီၤ ဂ့ၤလၢကၠီလီၤဝဲဒၣ်, ပဘၣ်ရ့လံလံအပၢ်ဒုးအီၣ်မ့ၤလံ, ပအီၣ်မ့ၤဝံၤလၢာ်လံ, ညါကိၢ်ဖီ, အပၢ်နၢမူ, kiss daddy မး ကဲ, နယူၤဒီးဝဲမး, ယူၤ, ယူၤ, ကွၢ်လၢဘျး, so cute, ယူၤနဝၤဒိၣ်တၢ်ဂ့ၤရၣ်နတဲဝဲဒံး, မ့ၢ်ဘၣ်လၢယတဲအီၤဟီ ယတဲလၢဒိၣ်တၢ်ဂ့ၤန့ၣ်လဲၤ တဲဘၣ်နဝၤ, တဲဘၣ်နဝၤန့ၣ် ယတဲအီၤလၢဒိၣ်တၢ်ဂ့ၤညါမး, တၢ်ကစၢ်နၢ်တပၢၢ်, ဝၤတဲအဝၤယၤဒီး တဲတယၤဘၣ်န့ၣ်, တၢ်လီၤအဲၣ်ဘၣ်န့ၣ် ယၤတၢ်ခံယၤဟဲ, ဘၣ်ယၤလၢယဟံၣ်, ယူၤ, kiss, ယၤ အသးဂ့ၤယၤ, မၤတၢ်လၢလၢန့ၣ်, မး, ပအီၣ်တၢ်ဝံၤလံ. အီၣ်မ့ၤဒ်တဲဘၣ်လဲၣ်. လံလံဒီးပၢ်ယ့ၢ် နယူၤမၤ YouTube လၢ အဝဲလၢတဲလဲၣ်, အတဲလဲၣ်ယူၤ, channel အကွၢ်န့ၣ်လၢ channel B ယူၤ, နမၤလၢရံဟါန့ၣ် နကဲနီၤ, မၤလၢ YouTube ခါ လီၤပီၣ်ဘျဲၣ်ပီၣ်ဘျဲၣ်ဘျီ, လီၤပီၣ်ဘျဲၣ်ပီၣ်ဘျဲၣ်ဒီး မၤန့ၢ်ပီၣ် 45 ဘး, မၤနုာ်လီၤဒီးတပီၣ်ဘျဲၣ်တကဲလီၤ, မၤရံဒီး ယွၤမ့ၢ်ဝံၤမုၢ်ကတဝီလံ, အသးဘိဟဲက့ၤဘၣ်ဒီးဝဲအီၣ်လီၤတဝီလံ. Birthday ဖိမုၣ်ဖိဝဲ birthday အပှဲၤထီၣ်ပှဲၤထံၣ်လီၤ နဖိမုၣ်နတဲဘၣ်ယၤဘၣ်, ဖိဝဲ 3 နံၣ်ဧါ, သ့ၣ်ညါကတမါန့ၣ်, လဲၤကတမါန့ၣ်, ဖိမုၣ်ဖိ, အမိၢ် 8 နံၣ်ဧါ, ဖိမုၣ်ဝဲ 3 နံၣ်ဧါ, ဖိဝဲ 3 နံၣ်ဧါ, အယၤဖိ, ဖိခံဂၤတကျၢၤ ကဘၣ်လဲၤလူၤအံၤ, ဂ့ၤဆၢထၢၣ်ဂီၤဘၣ်ဘၣ်လံ. က့ၤဒၣ်ဖု, ပူပူ, ကဲ, န kiss နဖုဒံး, kiss ပူပူ, တဲဒၣ်ဖံ, ဒီး give me ဒီး money ဒီး money money ဒီး. to meet the wet. No, it look like to meet the wet actually. တီၤလီၤတပူၤဂၤယၤန့ၣ်, နယူၤဒီးဝၤ, နယူၤဒီးဂ့ၤမး, နယူၤဝၤအီၣ်တၢ်ထီဝံတံၢ်, အီၣ်တၢ်န့ၣ်ဖျါဝံကိးမံၤဒဲးလီၤ, ယဆိကမိၣ်လၢ, ယဆိကမိၣ်အီၣ်တၢ်ဝံကဲဒ်ဆိကမိၣ်အီၣ်တၢ်ခါန့ၣ်သ့ၣ်ဝံကဲ, မ့ၢ်လဲၣ်, ဘၣ်လဲၣ်ယူၤဒဲး, တဲလဲၣ် အီၣ်ဝံကိးမံၤဒဲးအံၤဒီး, အအီၣ်တၢ်ကိးပူၤဝံတံၢ်, နအီၣ်တၢ်ဒီးမိၢ်ယဲမ့ၢ်. Say hi.